ပှၤလၢအဂ့ၤကိးဂၤဒဲး, တၢ်ဘျုးတၢ်ဘျုး, ပထံၣ်ဘၣ်ပဒီပုၢ်ဒီဝဲၢ်သ့ၣ်တဖၣ် ပသူၣ်ခုသးခု, အဆိကတၢၢ်ဒ်ပစံးဘျုးကစၢ်ယွၤ လၢတဂီၤညါအံၤဒုးပၢၢ်ထီၣ်ပှၤ, ပပၢၢ်ထီၣ် ပဟူးဘၣ်ပစုပခီၣ်သ့ၣ်တဖၣ် ပလဲၤက့ၤကဲ, ဝဲအံၤမ့ၢ်ဒၣ်ကစၢ်ယွၤအဘျုး, ဒီးဝဲအံၤကၢပှ့ၤကၢကလံၤအကလီၢ်လၢအကလီၢ်တဖၣ်လီၤ. အဃိဒီးပတစံးဘျုးကစၢ်ယွၤ ပအိၣ်တသ့ဘၣ်, ဒီးတကးဒံးဘၣ်ပထံၣ်ဘၣ်ယွၤပှၤဂီၢ်မုၢ်သ့ၣ်တဖၣ် လၢတၢ်လီၢ်ဖဲအံၤမ့ၢ်ဂ့ၤ, တၢ်လီၢ်ကိးပူၤဒဲးမ့ၢ်ဂ့ၤ, တၢ်ဆၢကတီၢ်မ့ၢ်တဒ်သိးနာ်က့ဒီး မ့ၢ်ပတၢ်ရ့လိာ်ပသးဒီးကစၢ်ယွၤတဆၢကတီၢ်ဃီ, အဃိဒီးပစံးဘျုး ပှၤဂီၢ်မုၢ်သ့ၣ်တဖၣ်ကိးဂၤဒဲးလီၤ. မ့တမ့ၢ်လၢယွၤပှၤဂီၢ်မုၢ်သ့ၣ်တဖၣ်အဃိန့ၣ် တနံၤညါအံၤ ပဆၢထၢၣ်လၢတၢ်လီၢ်ဖဲအံၤ တသ့စ့ၢ်ကီးဘၣ်. ဒ်န့ၣ်အသိးပစံးဘျုး တၢ်အိၣ်ဖှိၣ်ခိၣ်နၢ် ပှၤဘၣ်မူဘၣ်ဒါလၢဟ့ၣ်ခွဲးဟ့ၣ်ယာ်ပှၤကိးဂၤဒဲး, ဒ်သုဟ့ၣ်ခွဲးဟ့ၣ်ယာ်ပှၤအသိး ကစၢ်ယွၤကဟ့ၣ်ခွဲးဟ့ၣ်ယာ်သု လၢတၢ်သးခုကစီၣ်တၢ်ဖံးတၢ်မၤ လၢတၢ်လီၢ်ကိးပူၤကိးပူၤ မ့ၢ်ပတၢ်ဆၢဂ့ၤဆၢဝါ ဆိကတၢၢ်လၢမုၢ်ဂီၤနၣ်ရံၣ်အံၤလီၤ. တဂီၤညါအံၤ ပကဆိကမိၣ်သကိးတၢ်ဂ့ၢ်ဖိလၢ ပကသုးဘူးပသးဆူကစၢ်ယွၤအအိၣ်ဒ်လဲၣ်. မ့ၢ်ဝဲဒၣ် ခရံာ်တၢ်အိၣ်ဖှိၣ်တဖုအံၤအ motto, ဒီးခရံာ်တၢ်အိၣ်ဖှိၣ်အါဖုအ motto အိၣ်ဝဲအံၤစ့ၢ်ကီးလီၤ. ဖဲယၤကိာ်အဆၢဒိၣ် 4 ဆၢဖိ 8, ပသ့ၣ်ညါ ပမ့ၢ်သုးဘူးပသးဆူယွၤအအိၣ်န့ၣ် ယွၤကသုးဘူးပသးဆူပအိၣ်. ဘၣ်ဆၣ်သနာ်က့ဒီး ပကသုးဘူးပသးဆူယွၤအအိၣ် ပဘၣ်သုးဘူးပသးဒ်လဲၣ်. အအံၤတခါန့ၣ်မ့ၢ်စ့ၢ်ကီးတၢ်လၢပကဘၣ်ဆိကမိၣ်, ပှၤလၢအသုးဘူးသးလၢယွၤအအိၣ်သ့သ့ၣ်တဖၣ်အဂီၢ်ဒီး တၢ်ကစီၣ်ဝဲအံၤ တမ့ၢ်တၢ်ကစီၣ်လၢအဂီၢ်ဘၣ်. မ့မ့ၢ် မ့ၢ်ဒၣ်တၢ်ကစီၣ်လၢပှၤလၢအတသ့ၣ်ညါဒံး ပကဘၣ်သုးဘူးပသးဆူကစၢ်ယွၤအအိၣ်ဒ်လဲၣ်သ့ၣ်တဖၣ်အဂီၢ်လီၤမ့ၢ်နီၤ. တနံၤညါအံၤ မ့ၢ်ဝဲဒၣ်ဆၢကတီၢ်လၢ ကစၢ်ယွၤအဖိသ့ၣ်တဖၣ် ဘၣ်ကီဘၣ်ခဲအဆၢကတီၢ်, ဒီးမုၣ်ကီၤလံၢ်အဖိသ့ၣ်တဖၣ် ဘၣ်ဘျုးဘၣ်ဖှိၣ်အဆၢကတီၢ်လီၤ. တနံၤညါအံၤ နမ့ၢ်ကွၢ်မုၣ်ကီၤလံၢ်အဖိလၢအဘ့ၣ်ဒုလၢအမၤသံတၢ်ဒု အမၤဟးဂီၤတၢ်မုာ်သ့ၣ်တဖၣ် ဘၣ်ဘျုးဒိၣ်မး, အဝဲသ့ၣ်အစ့အါဒိၣ်မး, မ့ၢ်လဲၤပှ့ၤတၢ်န့ၣ် နထံၣ်ဘၣ်စီၤစ့လၢအဘိၣ်အဘိၣ်လီၤနီၤ, အဝဲသ့ၣ်, ဘၣ်ဆၣ်ကစၢ်ယွၤအဖိသ့ၣ်တဖၣ်ဒ်န့ၣ် တနံၤညါအံၤ လၢဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအဆၢကတီၢ်, အဃိဒီးခီဖျိလၢကစၢ်ယွၤအဖိသ့ၣ်တဖၣ်အံၤ အိၣ်လၢတၢ်ကီတၢ်ခဲအဆၢကတီၢ်အဃိဒီး အါဂၤန့ၣ်ပာ်လီၤအသးလၢ တၢ်အံၤဒ်ပဘၣ်သုးဘူးပသးဆူကစၢ်ယွၤအအိၣ်လီၤ. အအံၤမ့ၢ်တၢ်ခွဲးတၢ်ယာ်တခါလၢကစၢ်ယွၤကတဲာ်ကတီၤဝဲဒၣ်လၢ အဖိသ့ၣ်တဖၣ်အံၤ ကဘၣ်သုးဘူးဃီၤအသးဆူအအိၣ်အဂီၢ်အဆၢကတီၢ်လီၤမ့ၢ်နီၤ. အဃိဒီးအဖိသ့ၣ်တဖၣ်စ့ၢ်ကီး ခီဖျိလၢသးစီဆှံထီၣ်ဘၣ်အဃိဒီး တၢ်တခါအံၤဒုး လီၤဂာ် ဘၣ်သုးဘူးက့ၤပသးလၢကစၢ်ယွၤအအိၣ်လီၤဧသၢ ဒ်အံၤမ့ၢ်နီၤ. အဃိဒီး ဘၣ်ဆၣ်ပကဘၣ်သုးဘူးပသးဒ်လဲၣ် တဂီၤညါအံၤ ပကဆိကမိၣ်လီၤ. ပှၤတနီၤနီၤန့ၣ် ဆိကမိၣ်ဝဲဒၣ်လၢ သးမုၢ်ဟဲလၢတၢ်ဘါယွၤကၠိ သးမုၢ်ဟဲဘါယွၤန့ၣ် မ့ၢ်ဝဲဒၣ်သးသုးဘူးသုသးဆူယွၤအအိၣ်, ပှၤတနီၤနီၤဒ်ဆိကမိၣ်ဝဲဒ်န့ၣ် တကမၣ်အီၤဘၣ်, ဘၣ်ဆၣ်တဘၣ်ခဲလၢာ်ဘၣ်မ့ၢ်နီၤ. အဃိဒီးပှၤအါဂၤန့ၣ် ဘါယွၤမုၢ်ဝံၤဒီး ဖဲအဘါယွၤဝံၤဒီးက့ၤလၢဟံၣ်အခါမ့ၢ်ဂ့ၤ, မ့ၢ်ထံၣ်လီၤအသးလၢတၢ်လီၢ်တတီၤတီၤမ့ၢ်ဂ့ၤန့ၣ် တတဲကစၢ်ယွၤအဂ့ၢ်ဘၣ်. ပထံၣ်ဘၣ်လၢတဲဝဲဒၣ်အအံၤ ပှၤဘၣ်မူဘၣ်ဒါသ့ၣ်တဖၣ်အဂ့ၢ်မ့ၢ်နီၤ. မတၤပၢၢ်လီၤဆ့ၣ်နီၤကတိၤတၢ်ဒ်လဲၣ်ဒ်လဲၣ်, သရၣ်ဟ့ၣ်တၢ်ကစီၣ်တဂၤအံၤကတိၤတၢ်ဒ်လဲၣ်ဒ်လဲၣ်, ပှၤသးဝံၣ်တၢ်ယဲန့ၣ် သးဝံၣ်တၢ်ဒ်လဲၣ်ဒ်လဲၣ်, ပှၤဒ့တၢ်ယဲန့ၣ် ဒ့တၢ်ဒ်လဲၣ်ဒ်လဲၣ်နီၤ. မ့မ့ၢ်ဒ်န့ၣ်န့ၣ် ပကဆိကမိၣ်ကွၢ်, ပှၤတဂၤအံၤအတၢ်ဟဲဆူတၢ်ဘါယွၤကၠိဝဲအံၤန့ၣ် မ့ၢ်အထံၣ်လိာ်အသးဒီးကစၢ်ယွၤကစီဒီဧါ, မ့ၢ်အတၢ်ဟဲသုးဘူးအသးဒီးကစၢ်ယွၤအအိၣ်ကစီဒီဧါ. အဝဲမ့ၢ်ဟဲသုးဘူးသးဆူကစၢ်ယွၤအအိၣ်ဒီး အဝဲမ့ၢ်ထံၣ်ကစၢ်ယွၤန့ၣ် ကတဲကစၢ်ယွၤအဂ့ၢ်သၢ. ဘၣ်မနုၤအဃိတနံၤညါအံၤတဲဝဲဒၣ် သရၣ်သမါသ့ၣ်တဖၣ်အဂ့ၢ်, ပှၤဘၣ်မူဘၣ်ဒါသ့ၣ်တဖၣ်အဂ့ၢ်, ပှၤတဂၤဂၤအဂ့ၢ်လဲၣ်. အခီပညီတထံၣ်ကစၢ်ယွၤဘၣ်န့ၣ် ထံၣ်ဒၣ်ပှၤတပှၢ်ဝဲန့ၣ်အဃိဒီး က့ၤတဲဝဲဒၣ်ပှၤအဂ့ၢ်လီၤ. တမ့ၢ်နၤဒီးယၤစ့ၢ်ကီး ပမၤကမၣ်တ့ၢ်တၢ်ဒ်အံၤလီၤဘၣ်တမ့ၢ်နီၤ. ဒီးပှၤတနီၤနီၤဝဲန့ၣ် ဆိကမိၣ်ဝဲဒၣ်လၢ အန့ၣ် တၢ်ဖးလံာ်စီဆှံ, တၢ်ဖးလံာ်စီဆှံ ဒီးတၢ်ထုကဖၣ်န့ၣ် မ့ၢ်တၢ်သုးဘူးသးဆူယွၤအအိၣ်လီၤ. ဒ်အဆိကမိၣ်ဝဲဒ်န့ၣ်အသိးဒီးမၤဝဲလီၤ. ဟ့ၣ်တၢ်ဆၢကတီၢ် တချုးဖးလံာ်စီဆှံဘါထုကဖၣ်န့ၣ် တဲဃာ်အဟံၣ်ဖိဃီဖိသ့ၣ်တဖၣ် ယကနုာ်လီၤလၢတၢ်ထုကဖၣ်လီၤဒီး တဘၣ်ဟဲကိးယၤတဂ့ၤနီၤ, ဒ်အံၤမ့ၢ်နီၤ. ဒီးပထံၣ်ဘၣ်လၢ နုာ်လီၤလၢတၢ်ထုကဖၣ်ဒၢပူၤ ဖးလံာ်စီဆှံဒီးဘါထုကဖၣ်ဒီး ဝံၤဟဲက့ၤထီၣ်လီၤခီန့ၣ် ကလးတၢ်လီၤ, ကလးအဖိအလံၤသ့ၣ်တဖၣ် တီၢ်ဒ့ၣ်တီၢ်ကမၣ်ဝၤညီ, ကဲမ့ၢ်စ့ၢ်တနံၤ ပှၤတဂၤအံၤအတၢ်လဲၤနုာ်ဆူတၢ်ထုကဖၣ်ဒၢဒီး အတၢ်ဖးလံာ်စီဆှံဒီးရ့လိာ်အသးဒီးယွၤလၢတၢ်ထုကဖၣ်အံၤ မ့ၢ်အထံၣ်အီၤကစၢ်ယွၤ, ဆိကမိၣ်ဘၣ်, မ့ၢ်အထံၣ်အီၤဝဲကစၢ်ယွၤ, မ့ၢ်ထံၣ်ကစၢ်ယွၤဟဲက့ၤထီၣ်ကကလးတၢ်ဒ်အံၤဧါ, ဆိကမိၣ်ကွၢ်, ဆိကမိၣ်ကွၢ်နီၤ. ပှၤတနီၤနီၤဒ်ဒီးဆိကမိၣ်ဝဲဒၣ်လၢ တၢ်မုၢ်လၢ်အိၣ်လၢသရၣ်သမါသ့ၣ်တဖၣ်အဟံၣ်ဒ်န့ၣ် ကမ့ၢ်တၢ်သူၣ်ဘူၣ်သးစူၤကစၢ်ယွၤလီၤ. လဲၤပာ်ဖိလံၤသ့ၣ်တဖၣ်လၢသရၣ်သမါဟံၣ်နီၤ. ဘၣ်ဆၣ်ပထံၣ်ဘၣ်ပှၤအိၣ်လၢသရၣ်သမါဟံၣ်ဒီးဟးလီဃီၤဒၣ်အိၣ်အါကံနီၤ. သရၣ်သမါဖိလံၤဒၣ်လဲာ်ဟးလီဒၣ်အိၣ်အါကံမ့ၢ်နီၤ. အဃိဒီးတနံၤညါအံၤ ပကဆိကမိၣ်က့ၤတၢ်မး, ပတဆိကမိၣ်ဘ့ၣ်ခိၣ်တၢ်ဘၣ်မး, ပကဆိကမိၣ်က့ၤတၢ်လီၤတံၢ်လီၤဆဲးလၢ အကိးညါပူၤလီၤတံၢ်လီၤဆဲး ဒ်သိးပကနၢ်ပၢၢ်မးနီၤ. အဃိဒီးတဂီၤညါအံၤန့ၣ် ပကသူၣ်ဘူၣ်ပသးဆူကစၢ်ယွၤအအိၣ်ဒ်လဲၣ်န့ၣ် တၢ်ဂ့ၢ်အဆိကတၢၢ်တခါလၢပကဆိကမိၣ်သကိးန့ၣ် ပတဲလၢပကသူၣ်ဘူၣ်ပသးဆူကစၢ်ယွၤအအိၣ်အဃိဒီး မ့ၢ်ကစၢ်ပမၤတၢ်ကမၣ်သ့ၣ်တဖၣ်ဒိၣ်အဃိဒီး ကစၢ်ယွၤဟးယံၤဒီးပှၤ, အဝဲအံၤတၢ်တမံၤလၢပကဆိကမိၣ်နီၤ. အဃိဒီးတၢ်တၢတပတီၢ် တၢ်ဂ့ၢ်တၢတမံၤလၢပကဆိကမိၣ်သကိးန့ၣ် မ့ၢ်ပတၢ်ကမၣ်အါအဃိဒီး ယွၤဟးယံၤဒီးပှၤ, အဝဲအံၤပကဘၣ်သံကွၢ်လီၤပသးနီၤ. မ့ၢ်ယမၤကမၣ်တၢ်အါအဃိဒီး ကစၢ်ယွၤဟးယံၤဒီးယၤအဃိဒီး ယကဘၣ်သူၣ်ဘူၣ်သးဆူကစၢ်ယွၤအအိၣ်ဧါ, အဝဲအံၤတၢ်တၢတမံၤလၢပကဘၣ်ဆိကမိၣ်နီၤ. ကဲပကဆိကမိၣ်သကိး လၢဂ့ၤဒ့ၣ်တၢ်သၣ်အပူၤန့ၣ် တၢ်မၤလိာ်အိၣ်ဒၣ်ထဲတဘီလီၤ. ခီဖျိလၢတၢ်မၤလိာ်အိၣ်ဒၣ်ထဲတဘီဝဲအံၤန့ၣ် ပမိၢ်ဒိၣ်ပၢ်ဒိၣ်ခံဂၤန့ၣ် လူၤသ့ၣ်ခါပတာ်ဝဲလီၤ, တဒိကနၣ်ဝဲဘၣ်. အဃိဒီးပနၢ်ပၢၢ်သ့ဝဲဒၣ်လၢ မိၢ်ဒိၣ်ပၢ်ဒိၣ်ခံဂၤအံၤ မၤကမၣ်ယွၤန့ၣ် မျးကယၤပှဲၤလီၤ, မျးကယၤပှဲၤပှဲၤလီၤ, တစဲးဖိလီၤ. တၢ်မၤလိာ်န့ၣ်အိၣ်ဒၣ်တခါလီၤ. ဒီးတခါန့ၣ် လ့ၤတက့ၤတမၤဝဲဘၣ်ဒီးဝံၤလီၤ. တၢ်ကမၣ် ခီပညီတၢ်လၢယအဲၣ်ဒိးတဲန့ၣ် တၢ်ကမၣ်ဒိၣ်န့ၣ် အအံၤတအိၣ်လၢၤဘၣ်, မၤကမၣ်တၢ်န့ၣ် မျးကယၤပှဲၤလီၤနီၤ. ဘၣ်ဆၣ်ပမ့ၢ်ကွၢ်လၢ ပှၤအံၣ်စရ့လးဖိခီပီၣ်လဲၣ်ဂီၤဝံၤအဆၢကတီၢ်န့ၣ် တၢ်မၤလိာ်န့ၣ်အိၣ်ဘီ 10, ဒီးလဲၤဘူးကတုၤလၢကီၢ်ကနၤအၣ်န့ၣ် ပထံၣ်ဘၣ်လၢတၢ်မၤလိာ်အိၣ် 613 ဘီ, တၢ်လၢအတဘၣ်မၤဝဲ 365 ဘီ, တၢ်လၢအဘၣ်မၤဝဲအိၣ် 248 ဘီ, ဒီးဖဲဘူးကနုာ်လီၤအဆၢကတီၢ်န့ၣ် တၢ်သိၣ်က့ၤသီက့ၤအီၤဘီန့ၣ် အိၣ်ဒ်လၢတၢ်မၤလိာ်တနီၤ, တၢ်မၤလိာ်တနီၤန့ၣ် နမၤဒီးတသ့ နတမၤဒီးတသ့ဘၣ်. အခီပညီန့ၣ် ပှၤ နမ့ၢ်ကဲထီၣ်ပှၤလိၤတဂ့ၤန့ၣ် နလဲၤလၢတၢ်လုၢ်ဟံၣ်တသ့ဘၣ်. နအိၣ်ဒီးတၢ်လိၤတဂ့ၤကဲထီၣ်နသးမၤအံၤလဲၣ်, တၢ်ဝဲန့ၣ်နီၤ နတဘျါနလဲၤတသ့ဘၣ်. နမ့တမ့ၢ်ပှၤလ့ၤဝံဖိန့ၣ် နအဲၣ်ဒိးမၤတၢ်လၢ ဘူၣ်ဘျီၣ်ပူၤ နမၤတၢ်အခွဲးတအိၣ်ဘၣ်. နသးဆူၣ် နသးဆူၣ်လၢနအဲၣ်ဒိးမၤတၢ်လၢဘူၣ်ဘျီၣ်ပူၤ, ဘၣ်ဆၣ်နတမ့ၢ်ပှၤလ့ၤဝံဖိ နမၤတသ့ဘၣ်. ဒ်န့ၣ်အသိး နက့ၢ်နဂီၤမ့ၢ်တလၢပှဲၤ ပစံးတၢ် နစုမုၢ်သ့ၣ်တဖၣ် လိၣ်တဘိစါမ့ၢ်နာ်က့ နလဲၤလုၢ်ထီၣ်တၢ်တသ့စ့ၢ်ကီးဘၣ်. အဒ်စါန့ၣ် နမ့ၢ်ပာ်ဖှိၣ်ကျဲန့ၣ် အိၣ်ဒၣ် 1000 ဘျဲၣ်မ့ၢ်နီၤ. အဃိဒီး တၢ်မၤလိာ် 1000 ဘျဲၣ်အကျါဒီး ယဆိကမိၣ်ပတမၤကမၣ်ခဲလၢာ်ဘၣ်. တဘီတလ့ၢ်ဖိဒီးပမၤဘၣ်အီၤကအိၣ်လီၤမး. ဆိုတော့ ပတၢ်ကမၣ်န့ၣ် ကလဲၤဝဲဒၣ်လၢမျးကယၤဒ်တအိၣ်ဘၣ်, ကမ့ၢ်ဝဲဒၣ် 99.9 ဖိဧါ ပတဲသ့န့ၣ်သ့မ့ၢ်နီၤ, အဒိၣ်ကတၢၢ်န့ၣ်မ့ၢ်နီၤ. ဘၣ်ဆၣ်မိၢ်ဒိၣ်ပၢ်ဒိၣ်ခံဂၤအံၤန့ၣ် မၤကမၣ်တၢ်န့ၣ် မျးကယၤပှဲၤလီၤ. အိၣ်ဒၣ်တဘီလီၤ တမၤဝဲဘၣ်, မျးကယၤပှဲၤပှဲၤလီၤ. အဃိဒီးခီဖျိလၢအမၤကမၣ်တၢ်ဝဲအံၤ မျးကယၤပှဲၤအဃိဒီး တၢ်သံကွၢ်ဖိကိးကထီၣ်ဝဲဒၣ်လီၤ. မၤကမၣ်တၢ်မျးကယၤပှဲၤပှဲၤအဃိန့ၣ် မ့ၢ်ကစၢ်ယွၤဟးယံၤဒီးအီၤဧါ, ကစၢ်ယွၤဟးသဒၣ်ကွံာ်အီၤဧါ, သုတဒိကနၣ်ယကလုၢ်ဘၣ်. သုမၤကမၣ် သုလူၤသ့ၣ်ခါပတာ်ယတၢ်မၤလိာ်အဃိဒီး အခဲအံၤယတဟဲကွၢ်သုလၢၤဘၣ်. မ့ၢ်ကစၢ်ယွၤတဲအီၤဒ်န့ၣ်ဧါ. ပကဆိကမိၣ်ကွၢ်လၢလံာ်စီဆှံပူၤ ဖဲ 1 မိၤၡ့ အဆၢဖးဒိၣ် 3 အဆၢဖိ 8 ဒီး 9 န့ၣ် ပထံၣ်ဘၣ်ဝဲဒၣ် ဒီးနၢ်ဟူကစၢ်ယွၤအကလုၢ်ဟဲလၢတၢ်သၣ်အလီၢ် လၢမုၢ်ခူၣ်လီၤအကတီၢ်, ဒီးပိာ်ခွါဒီးအမါ ပာ်တဒၢအသးဒီးကစၢ်ယွၤအမဲာ် လၢသ့ၣ်ကျါ လၢတၢ်သၣ်အလီၢ်အသးကံၢ်ပူၤန့ၣ်လီၤ. ဒီးကစၢ်ယွၤကိးထီၣ်ပိာ်ခွါဒီးစံးဘၣ်အီၤ, နအိၣ်ဖဲလဲၣ်ခီလဲၣ်. အတၢ်ကမၣ်ဒိၣ် မၤကမၣ်ကစၢ်ယွၤမျးကယၤပှဲၤနာ်က့ဒီး တၢ်စံးဆၢန့ၣ် ဒီပုၢ်ဝဲၢ်သ့ၣ်, လၢအမၤကမၣ်တၢ်အဃိ ကစၢ်ယွၤတဟးသဒၣ်အီၤဘၣ်. မ့မ့ၢ်တခီကစၢ်ယွၤဟဲဃုအီၤလီၤ. ကစၢ်ယွၤအဲၣ်ပှၤ. အဃိဒီးလၢတၢ်ဂ့ၢ်တၢတဘီအံၤ တၢ်လၢပကဘၣ်သ့ၣ်ညါ တၢ်ဂ့ၢ်တၢတဘီအံၤ တၢ်မၤလိအတကွီၤန့ၣ် ယွၤအတၢ်အဲၣ်ဒိၣ်န့ၢ်ပတၢ်ကမၣ်န့ၣ် သးပ့ၤနီၣ်တဂ့ၤ. ယွၤအတၢ်အဲၣ်ဒိၣ်န့ၢ်ပမၤကမၣ်လီၤ. တဘၣ်ဆိကမိၣ်လၢယတၢ်ကမၣ်အါအဃိဒီးကစၢ်ယွၤဟးယံၤဒီးယၤတဂ့ၤ. ကစၢ်ယွၤန့ၣ်အိၣ်ဒၣ်လၢပကပၤလီၤ. အ့မၤနူၤအ့လးအကစၢ်အဲၣ်ပှၤ, အဲၣ်ပှၤ, အိၣ်ဒၣ်လၢပကပၤထီဘိလီၤ. အဃိဒီး ပကသုးဘူးပသးဆူကစၢ်ယွၤအအိၣ်ဒ်လဲၣ်န့ၣ် လၢပမၤကမၣ်တၢ်ဒိၣ်အဃိ တဘၣ်ဆိကမိၣ်လၢကစၢ်ယွၤဟးယံၤဒီးပှၤတဂ့ၤ. ကစၢ်ယွၤန့ၣ်အိၣ်ဒၣ်လၢပကပၤလီၤ. အဝဲအံၤန့ၣ် မ့ၢ်တၢ်တခါလၢတကမၣ်လ့တက့ၢ်ဘၣ်. ကဲ ပကဆိကမိၣ်အါထီၣ်အသီတပတီၢ်ဖိ, တၢ်ဂ့ၢ်ခံပတီၢ်တပတီၢ်နီၤ, တမ့ၢ်တၢ်ဂ့ၢ်တၢခံသၢဘၣ်, တၢ်ဂ့ၢ်တပတီၢ်ခံပတီၢ်သၢပတီၢ်, ပဟံးအလံာ်စီဆှံတဆၢဃီအဖီခိၣ်အဃိလီၤနီၤ. တၢ်ဂ့ၢ်ခံပတီၢ်တပတီၢ်လၢပကဆိကမိၣ်န့ၣ်, ယွၤအိၣ်လၢပကပၤဒီး ဘၣ်မနုၤအဃိ ပရ့လိာ်ပသးဒီးအီၤတသ့လဲၣ်. အဝဲအံၤလီၤ. တၢ်ဂ့ၢ်ခံထံၣ်တထံၣ်နီၤ, ယွၤအိၣ်လၢပကပၤအီၤဒုးမ့ၢ်လံ, ပတၢ်ဒဲးဘးဒိၣ်အဃိန့ၣ် ယွၤတဟးသဒၣ်ပှၤဘၣ်, ဟဲဃုပှၤ, ဟဲသံကွၢ်ပှၤ, ယဖိဧၢ နအိၣ်ဖဲလဲၣ်, နအိၣ်ဖဲလဲၣ်န့ၣ် တသံကွၢ်ဝဲဒၣ်လိပ်စာဘၣ်နီၤ, တမ့ၢ် address ဘၣ်နီၤ, အဝဲအံၤန့ၣ် နအိၣ်ဖဲလဲၣ်န့ၣ် အဲၣ်ဒိးတဲဝဲဒၣ်လၢ ယလဲၤနုာ်လၢနပူၤတသ့လၢၤဘၣ်, အပူၤကွံာ်မးကန့ၣ် ယမ့ၢ်ဟဲလီၤန့ၣ် ယလဲၤနုာ်လၢနပူၤ ယပၢနၤန့ၣ် အခဲအံၤယဟဲနုာ်လၢနပူၤတသ့လၢၤဘၣ်, တၢ်တြီဃာ်အိၣ်တခါ, ဘၣ်မနုၤအဃိလဲၣ် နအိၣ်ဖဲလဲၣ်, တမ့ၢ်သံကွၢ်ဝဲဒၣ်လိပ်စာဘၣ်, သံကွၢ်ဝဲဒၣ်လၢ နအိၣ်ဖဲလဲၣ် ယလဲၤနုာ်လၢနပူၤတသ့လၢၤဘၣ်, ယဟးဃုလၢယကနုာ်နပူၤအဂီၢ်န့ၣ် ယဃုကျဲတဘၣ်လၢၤဘၣ်, အဝဲအံၤလီၤ တၢ်သံကွၢ်ဝဲအံၤန့ၣ်နီၤ. အဃိဒီး တၢ်ဂ့ၢ်ခံခါတခါ တၢ်ဂ့ၢ်ခံပတီၢ်တပတီၢ်န့ၣ်နီၤ, ယွၤအိၣ်လၢနကပၤဘၣ်ဆၣ် တနံၤညါအံၤဘၣ်မနုၤနထံၣ်အီၤတသ့လဲၣ်. ပကဆိကမိၣ်နီၤ, ကိးနံၤဒဲးလၢအပူၤကွံာ်အနံၤခါန့ၣ် မိၢ်ဒိၣ်ပၢ်ဒိၣ်ခံဂၤန့ၣ် ရ့လိာ်သးဒီးကစၢ်ယွၤ, ကစၢ်ယွၤတဲအီၤဟဲကိးန့ၢ်အီၤဆၣ်ဖိကီၢ်ဖိသ့ၣ်တဖၣ်, အီၤယူၢ်န့ၢ်အမံၤနီၤ, ယူၢ်န့ၢ်အမံၤ, ကစၢ်ယွၤဟဲလီၤ ကစၢ်ယွၤတဲအီၤ, သ့ၣ်သူၣ်ဝၣ်သၣ်သ့ၣ်တဖၣ်အံၤန့ၣ် ကွၢ်ထွဲအီၤနီၤ, ဒုးဒိၣ်ထီၣ်အီၤနီၤ, အိၣ်မုာ်ဘၣ်အသး မုာ်ဘၣ်အသး, ဘၣ်ဆၣ် တၢ်တဟါညါအံၤလီၤလီၤဆီဆီ ကစၢ်ယွၤဟဲမးန့ၣ် ကစၢ်ယွၤဃုအီၤတဘၣ်ဘၣ်, ကစၢ်ယွၤဟဲမး ကစၢ်ယွၤဃုအီၤတဘၣ်ဘၣ်နီၤ. တၢ်သံကွၢ်, တၢ်တဟါညါအံၤ ဘၣ်မနုၤအဃိအဝဲသ့ၣ်ပာ်တဒၢသးလဲၣ်. အိၣ်ဒၣ်လၢဂ့ၤဒ့ၣ်အပူၤလီၤနီၤ, အိၣ်ဒၣ်လၢဂ့ၤဒ့ၣ်အပူၤလီၤ, ဘၣ်ဆၣ်ရ့လိာ်သးဒီးယွၤတသ့ဘၣ်. တၢ်လၢဂ့ၤဒ့ၣ်အခီပညီန့ၣ်မ့ၢ်ဝဲဒၣ် ပှၤကညီကရ့လိာ်သးဒီးယွၤအလီၢ်လီၤ. ဂ့ၤဒ့ၣ်န့ၣ် တမ့ၢ်ဝဲဒၣ်မြေပုံတခါလၢ map အဖီခိၣ်ဘၣ်နီၤ. ဂ့ၤဒ့ၣ်အခီပညီန့ၣ် ပှၤကညီရ့လိာ်သးဒီးယွၤ, တနံၤညါအံၤ နမ့ၢ်ရ့လိာ်နသးဒီးယွၤအလီၢ်န့ၣ် မ့ၢ်ဒၣ်ဂ့ၤဒ့ၣ်ခဲလၢာ်လီၤ. အဝဲအံၤန့ၣ် ပဘၣ်နၢ်ပၢၢ်အီၤ. အဃိဒီး တၢ်သံကွၢ် တဟါညါအံၤဘၣ်မနုၤအဃိ မိၢ်ဒိၣ်ပၢ်ဒိၣ်ခံဂၤပာ်တဒၢသးလဲၣ်. ပကကွၢ်ဖဲလံာ် 1 မိၤၡ့ အဆၢဒိၣ် 3 အဆၢဖိ 10 တုၤလၢ 13 န့ၣ်လီၤ. ဒီးအဝဲဒၣ်စံး, ယနၢ်ဟူနကလုၢ်လၢတၢ်သၣ်အလီၢ်ပူၤန့ၣ်, ဒီးမ့ၢ်ယအိၣ်ဘ့ၣ်ဆ့ဒီးယပျံၤတၢ်, ဒီးယပာ်တဒၢယသးလီၤ. ဒီးအဝဲဒၣ်စံး, မ့ၢ်မတၤဒုးနဲၣ်နၤလၢနအိၣ်ဘ့ၣ်ဆ့တဂၤလဲၣ်. သ့ၣ်တထံၣ်လၢယမၢလိာ်နၤ, အီၣ်အသၣ်တဂ့ၤန့ၣ်နအီၣ်လံဧါ. ဒီးပိာ်ခွါန့ၣ်စံးဝဲဒၣ်, ပိာ်မုၣ်လၢနဟ့ၣ်အိၣ်ဒီးယၤတဂၤန့ၣ်, ဟ့ၣ်ယၤလၢသ့ၣ်အသၣ်န့ၣ်, ဒီးယအီၣ်ဘၣ်လံ. ဒီးကစၢ်ယွၤစံးဘၣ်ပိာ်မုၣ်, တၢ်အံၤနမၤန့ၣ်မ့ၢ်မနုၤတမံၤလဲၣ်. ဒီးပိာ်မုၣ်စံးဝဲဒၣ်, မ့ၢ်ဂုာ်လီန့ၢ်ယၤ, ဒီးယအီၣ်လံလီၤ. အဝဲအံၤ မ့ၢ်ဝဲဒၣ်တၢ်တခါလၢပကဘၣ်ဆိကမိၣ်အီၤလီၤ. အဃိဒီး ဒ်တၢ်သံကွၢ်အိၣ်ထီၣ်ဝဲဒၣ် တဟါညါအံၤ မိၢ်ဒိၣ်ပၢ်ဒိၣ်ခံဂၤ ဘၣ်မနုၤအဃိအိၣ်ခူသူၣ်လၢကစၢ်ယွၤအမဲာ်ညါလဲၣ်. ဘၣ်မနုၤအဃိ ပာ်တဒၢအသးလၢကစၢ်ယွၤအမဲာ်ညါလဲၣ်. အဝဲအံၤန့ၣ် တၢ်စံးဆၢန့ၣ်မ့ၢ်ဝဲဒၣ် ပာ်ကမၣ်လီၤအသးအဃိ, တၢ်ပာ်ကမၣ်လီၤအသး, တၢ်ပာ်ကမၣ်လီၤအသး. အဝၤန့ၣ်ပာ်ကမၣ်ဝဲဒၣ်အမါ, ပာ်ကမၣ်ဝဲဒၣ်ကစၢ်ယွၤ, အမါန့ၣ်ပာ်ကမၣ်ဝဲဒၣ်ဂုၢ်, တၢ်ပာ်ကမၣ်, တၢ်ပာ်ကမၣ်, တၢ်ပာ်ကမၣ်. အဃိဒီး ဒီပုၢ်ဝဲၢ်သ့ၣ် တနံၤညါအံၤ ပဝဲသ့ၣ်စ့ၢ်ကီး တၢ်မၤလိလၢတၢ်ဂ့ၢ်ခံပတီၢ်တပတီၢ်ဝဲအံၤန့ၣ်လီၤ. ခဲကနံၣ်အံၤန့ၣ် ယမ့မ့ၢ် ပှၤတဂၤလၢအပာ်ကမၣ်ကစၢ်ယွၤ, ပှၤတဂၤလၢအပာ်ကမၣ်ယဒီပုၢ်ဒီဝဲၢ်, ပှၤတဂၤလၢအပာ်ကမၣ်တၢ်တမံၤမံၤန့ၣ် ပကဘၣ်သ့ၣ်ညါလၢတနံၤညါအံၤန့ၣ် ပသုးဘူးပသးဆူယွၤအအိၣ်တသ့ဘၣ်. ပသုးဘူးသးဆူယွၤအအိၣ်တသ့ဘၣ်နီၤ. တနံၤညါအံၤ ပဟဲလၢတၢ်ဘါယွၤသရိာ်အဝဲအံၤအပူၤ, ပဟဲလၢ သရိာ်စိမိအဝဲအံၤလၢယွၤအတၢ်လုၢ်လီၢ်စီဆှံအပူၤမ့ၢ်ဂ့ၤ, ပှၤဘူၣ်သကိးဘါသကိးတၢ်ဒီးပှၤလၢဆဲးကျိးန့ၢ်တီၢ်လၢတၢ်လီၢ်ဖဲလဲၣ်လၢအဟံၣ်မ့ၢ်ဂ့ၤ, လၢတၢ်လီၢ်ဖဲလဲၣ်ဖဲလဲၣ်သ့ၣ်တဖၣ်မ့ၢ်ဂ့ၤ, ပကသံကွၢ်လီၤက့ၤပသး, ဆၢကတီၢ်နၣ်ရံၣ်လၢပတၢ်သုးဘူးပသးဆူကစၢ်ယွၤအအိၣ်ခဲအံၤန့ၣ် မ့ၢ်ပတၢ်ပာ်ကမၣ်ပဒီပုၢ်ဝဲၢ်အိၣ်ဧါ. ပတၢ်ပာ်ကမၣ်ပဒီပုၢ်ဝဲၢ်မ့ၢ်အိၣ်န့ၣ် အဝဲအံၤန့ၣ်မ့ၢ်ဒၣ်တၢ်ဖၢဘၢပသးလၢသ့ၣ်လၣ်လီၤ. အဝဲအံၤန့ၣ်မ့ၢ်ဒၣ် religion လီၤ, တမ့ၢ် relationship ဘၣ်နီၤ. တၢ်လၢပကသုးဘူးပသးန့ၣ် မ့ၢ်ဒၣ်လၢပကရ့လိာ်ပသးဒီးကစၢ်ယွၤအဂီၢ်လီၤ. အဃိတနံၤညါအံၤ နဟဲလၢတၢ်ဘါယွၤကၠိဘၣ်ဆၣ် နပာ်ဒံးပာ်ကမၣ်နဝၤ, နပာ်ဒံးပာ်ကမၣ်နမါ, နပာ်ဒံးပာ်ကမၣ်နဖိဧါ, န ပာ်တ့ၢ်ပာ်ကမၣ်ပှၤတဂၤဂၤ, မ့ၢ်စံးဒ်န့ၣ် သ့ၣ်ညါလီၤနသး နၤအံၤတမ့ၢ်နသုဘူးနသးဆူယွၤအအိၣ်ဘၣ်. နၤအံၤမ့ၢ်ဒၣ်နဟဲလၢတၢ်သူၣ်ထီၣ်လီၤ. မ့ၢ်ဒၣ်နဟဲမၤမုာ်နသးလီၤ. နဟဲဖၢဘၢဂၤဒီးနသးလၢ နဟဲလၢတၢ်သူၣ်ထီၣ်လၢပှၤကိးအမံၤလၢတၢ်ဘါယွၤကၠိဝဲအံၤအပူၤလီၤ. နဖးလံာ်စီဆှံ နဘါထုကဖၣ်ဒၣ်ဝံၤ နမ့ၢ်ပာ်ကမၣ်ပှၤညီစ့ၢ်ကီး နၤအံၤနတမ့ၢ်ပှၤရ့လိာ်ပှၤသးဒီးယွၤဘၣ်. နတမ့ၢ်ပှၤသုးဘူးပသးဆူကစၢ်ယွၤအအိၣ်ဘၣ်. နမ့ၢ်အိၣ်လၢသရၣ်သမါဟံၣ်မ့ၢ်ဂ့ၤ, နလဲၤထီၣ်လံာ်စီဆှံကၠိမ့ၢ်ဂ့ၤလီၤ. နမ့ၢ်တမ့ၢ်ပှၤတဂၤလၢ ပျၢ်ပှၤတၢ်ကမၣ်ကဲ ပာ်ဒ့ၣ်ပာ်ကမၣ်ပှၤညီန့ၣ် တနံၤညါအံၤ နသုးဘူးနသးဆူကစၢ်ယွၤအအိၣ်တသ့ဘၣ်, တသ့ဘၣ်. အဝဲန့ၣ်မ့ၢ်ဝဲဒၣ် လံာ်စီဆှံအတၢ်မ့ၢ်တၢ်ဒီး လံာ်စီဆှံအတၢ်ပာ်ဖျါလီၤ. အဃိဒီးပသုးဘူးပသးဆူကစၢ်ယွၤအအိၣ်ဒ်လဲၣ်. ပသုးဘူးပသးဆူကစၢ်ယွၤအအိၣ်သ့န့ၣ် ကျဲမ့ၢ်တအိၣ်ဒၣ်တဘိလီၤ. ပာ်ဒ့ၣ်ပာ်ကမၣ် ဒီပုၢ်ဒီဝဲၢ်တဂ့ၤ. တနံၤညါအံၤ တမ့ၢ်လၢ ဘိၣ်ဒိၣ်ပၢ်ဒိၣ်ခံဂၤ အီၣ်ဝဲဒၣ်သ့ၣ်သၣ်အဃိဒီး ကစၢ်ယွၤဟီထီၣ်ကွံာ်အီၤဘၣ်. ကစၢ်ယွၤဟ့ၣ်ခွဲးဟ့ၣ်ယာ်အီၤလၢအၢၣ်လီၤတူၢ်လိာ်နသးဒီး အဲၣ်လီၤက့ၤနသးအဂီၢ်န့ၣ် လ့ၤတက့ၢ်တမၤဝဲဘၣ်. အဝဲအံၤန့ၣ်မ့ၢ်ဝဲဒၣ် တၢ်လၢပကဘၣ်ဆိကမိၣ်လီၤ. ကဲ ပကဆိကမိၣ်အါထီၣ်အသီတပတီၢ်ဖိ မူဒိၣ်ပၢ်ဒိၣ်ခံဂၤအံၤ တအၢၣ်လီၤအတၢ်ကမၣ်ဘၣ်. အိၣ်ဒၣ်ဝဲဒ်အံၤလီၤ. အဃိဒီး အိၣ်ဝဲဒ်အံၤယံာ်ယံာ်အဃိ ရ့လိာ်သးဒီးယွၤသ့ဧါ. အဝဲအံၤတၢ်သံကွၢ်, ပဝဲသ့ၣ်စ့ၢ်ကီးဘၣ်တဘၣ် ပကအိၣ်ဒ်န့ၣ် ကစၢ်ယွၤအဖိအလံၤတနီၤ, ပာ်ဒ့ၣ်ပာ်ကမၣ်ပှၤညီ စၢဃာ်ပှၤတၢ်ကမၣ် ပျၢ်ပှၤတၢ်ကမၣ်ဒီး အိၣ်ဒၣ်ဒ်အံၤလီၤ. ဆဲးအိၣ်ဒ်အံၤယံာ်ယံာ်န့ၣ် ရ့လိာ်သးဒီးယွၤသ့ဧါ. အအံၤမ့ၢ်တၢ်သံကွၢ်လီၤ. ဘၣ်ဆၣ်ပကဆိကမိၣ် မူဒိၣ်ပၢ်ဒိၣ်အံၤတအၢၣ်လီၤအတၢ်ကမၣ်ဘၣ်, အိၣ်ဒၣ်ဒ်အံၤလီၤ. ကစၢ်ယွၤတဲအီၤတဘျီ, တဲဆၢက့ၤဒၣ်ဒ်အံၤ, တဲအီၤတဘျီ, တီဒ့ၣ်တီကမၣ်ဒၣ်ပှၤအဂၤဒ်အံၤလီၤ. အဃိဒီးတၢ်သံကွၢ်န့ၣ် အဝဲသ့ၣ်အိၣ်လၢဂ့ၤဒ့ၣ်အပူၤဘၣ်ဆၣ်သနာ်က့ဒီး ယံာ်ယံာ်ဒီးမ့ၢ်အိၣ်ဝဲဒၣ်ဒ်အံၤန့ၣ် သုးဘူးသးဒီးယွၤအိၣ်သ့ဧါ. 1 မိၤၡ့အဆၢဒိၣ် 3 အဆၢဖိ 23 န့ၣ် စံးဆၢက့ၤဝဲပှၤ, ဒီးကစၢ်ယွၤဒုးဟးထီၣ်ကွံာ်အီၤလၢဂ့ၤဒ့ၣ်တၢ်သၣ်အလီၢ်, ဒ်သိးအကမၤဟီၣ်ခိၣ်လၢတၢ်ဟံးထီၣ်အီၤလၢအပူၤလီၤ. ဒီပုၢ်ဝဲၢ်သ့ၣ်နီၤ, တဘျီပဆိကမိၣ်လီၤပသးလၢပဟဲရ့လိာ်ပသးဒီးယွၤဘၣ်ဆၣ် ကစၢ်ယွၤန့ၣ်ဟီထီၣ်ကွံာ်ပှၤလၢဂ့ၤဒ့ၣ်အပူၤဝံၤလံဧါ. ခီဖျိလၢပစၢဃာ်ပှၤတၢ်ကမၣ် ပပျၢ်အီၤလ့ၤတက့ၢ်တန့ၢ်သ့ၣ်တဖၣ်အံၤန့ၣ် ပတၢ်မ့ၢ်တၢ်န့ၣ် အိၣ်ဒၣ်ပဟဲလၢတၢ်ဘါယွၤကၠိလီၤ. ဘၣ်ဆၣ်ကစၢ်ယွၤဟီထီၣ်ကွံာ်ပှၤလၢဂ့ၤဒ့ၣ်အချၢလံ. အဝဲအံၤန့ၣ်မ့ၢ်တၢ်တခါလၢပကဘၣ်သ့ၣ်ညါ. အဃိဒီးတၢ်စံးဆၢန့ၣ် ဘၣ်တၢ်ဟီထီၣ်ကွံာ်အီၤလၢဂ့ၤဒ့ၣ်အချၢလီၤ. အဃိဒီးလၢသၢပတီၢ်တပတီၢ်အဝဲအံၤ တၢ်သ့ၣ်ညါလီၤက့ၤပသး တၢ်ဂ့ၢ်အတကွီၤန့ၣ် တဲဝဲဒၣ်နီၤ, ပမၤကမၣ်ယွၤအဃိ ယွၤတဟးဖးဒီးပှၤဘၣ်. မ့မ့ၢ်ပတီၢ်ဒ့ၣ်တီၢ်ကမၣ်ပဒီပုၢ်ဝဲၢ်အဃိဒီး ယွၤနုာ်လၢပပူၤတသ့လၢၤဘၣ်. အဝဲအံၤတနံၤညါအံၤ တၢ်အတကွီၤလီၤနီၤ. ပမၤကမၣ်ဘၣ်ယွၤအဃိန့ၣ် ယွၤတသးဒိၣ်ပှၤဘၣ်, ယွၤတဟးယံၤဒီးပှၤဘၣ်. ဘၣ်ဆၣ်လၢပပာ်ဒ့ၣ်ပာ်ကမၣ်ပဒီပုၢ်ဝဲၢ်တခါအံၤအဃိန့ၣ် ကစၢ်ယွၤန့ၣ်နုာ်လီၤလၢပပူၤတသ့ဘၣ်. တၢ်ဒီဟဲအိၣ်သးလၢတဘ့ၣ်နီၤ, ပှၤကိးလၢ တၢ်တဒိကနၣ် ဟဲတြီဃာ်သးတဘ့ၣ်န့ၣ် ကစၢ်ယွၤနုာ်လီၤလၢပပူၤတသ့ဘၣ်, မၤတၢ်လၢပပူၤတသ့ဘၣ်. မၤသးဒ်သိးကသံၣ်သရၣ်လၢအကကွဲးတၢ်တဂၤ ကလဲၤနုာ်လၢအဒၢးပူၤဒီးကကွဲးတၢ်တသ့ဘၣ်, ပှၤပဲာ်ဃာ်တဂၤစၢ်မနုၤန့ၣ်နီၤ, တဂၤဝဲန့ၣ်ဒ်ပှၤကပဲာ်ဃာ်အီၤလၢသီၣ် ပှၤကပဲာ်ဃာ်လၢတၢ်မနုၤ ပတသ့ၣ်ညါဘၣ်. ဘၣ်ဆၣ်တနံၤညါအံၤ ပှၤခရံာ်ဖိအတဂၤလၢ ကစၢ်ယွၤလၢအကဟဲကွဲးကွဲးကါမၤဘျါက့ၤ မၤဆိၣ်ဂ့ၤအီၤတဂၤ ကနုာ်လီၤကသ့အဂီၢ်အတဂၤန့ၣ် ပဲာ်ဃာ်ဝဲဒၣ်လၢ ပာ်ဒ့ၣ်ပာ်ကမၣ်အဒီပုၢ်ဝဲၢ်. တနံၤညါအံၤ နမ့ၢ်သ့ၣ်ညါတၢ်ဝဲအံၤ အိးထီၣ်, တုၤနအိးထီၣ်န့ၣ် နကထံၣ်ဘၣ်ကစၢ်ယွၤ, တုၤနထံၣ်ဘၣ်ကစၢ်ယွၤဝဲန့ၣ် နမ့ၢ်က့ၤန့ၣ် နကတဲကစၢ်ယွၤအဂ့ၢ်, နလဲၤဖဲလဲၣ်နကတဲကစၢ်ယွၤအဂ့ၢ်. တနံၤညါအံၤ ဘၣ်မနုၤအဃိနတဲကစၢ်ယွၤအဂ့ၢ်တဘူၣ်လဲၣ်, ဘၣ်မနုၤအဃိနတဲကစၢ်ယွၤအဂ့ၢ်တမုာ်လဲၣ်, ဘၣ်မနုၤအဃိနပျံၤလၢနကတဲကစၢ်ယွၤအဂ့ၢ်လဲၣ်. မ့ၢ်နတထံၣ်လီၤနသးတဂီၤဒ်န့ၣ် မ့ၢ်ဒၣ်နနၢ်ဟူလီၤအဂ့ၢ်လီၤန့ၣ် နပဲာ်ဃာ်ကစၢ်ယွၤအပဲတြီလၢနပာ်ဒ့ၣ်ပာ်ကမၣ်နဒီပုၢ်ဝဲၢ်န့ၣ်. အဃိဒီးတနံၤညါအံၤမ့ၢ်တၢ်တခါလၢ ပကဘၣ်ဆိကမိၣ်လီၤ. အဃိဒီးတၢ်ကတိၤအရ့ဒိၣ်ကတၢၢ်လၢတဂီၤညါအံၤန့ၣ်နီၤ, ပကသုးဘူးပသးဆူယွၤအအိၣ်သ့ခီဖျိကျဲအိၣ်ဒၣ်ထဲတဘိလီၤ, ပျၢ်ပှၤတၢ်ကမၣ် ကစၢ်ယ့ၣ်ၡူးခရံာ်စ့ၢ်ကီးတဲပှၤတၢ်ဂ့ၢ်ဝဲအံၤလီၤ. အဃိဒီးသုးဘူးသုသးဆူယွၤအအိၣ်တက့ၢ်, ဒီးကသုးဘူးအသးဆူသုအိၣ်လီၤ. စီၤဒၤဝံး ဘၣ်မနုၤအဃိသုးဘူးအသးလၢကစၢ်ယွၤအအိၣ်ဒီးထံၣ်ကစၢ်ယွၤလဲၣ်, ပျၢ်ဝဲဒၣ်စီၤစီလူးအတၢ်ကမၣ်. စီၤယိၤသး ဘၣ်မနုၤသုးဘူးအသးဆူကစၢ်ယွၤအအိၣ်ဒီးကစၢ်ယွၤသုးဘူးအသးဆူအအိၣ်လဲၣ်, ပျၢ်အဒီပုၢ်ဝဲၢ်အတၢ်ကမၣ်. တပာ်ဒ့ၣ်ပာ်ကမၣ် အဒီပုၢ်ဒီဝဲၢ်လၢအမၤကမၣ်အီၤဘၣ်, တပာ်ဒ့ၣ်ပာ်ကမၣ် အစီၤပၤအဒိၣ်န့ၢ်အီၤလၢအတၢ်မၤကမၣ်အီၤဘၣ်. အဃိဒီးတၢ်သံကွၢ်အိၣ်ထီၣ်တဘီဖိ ပကဆိကမိၣ်သကိးနီၤ. တၢ်လၢပှၤမၤကမၣ်ပှၤန့ၣ် ပဂုာ်ကျဲးစၢးပျၢ်အီၤ လၢပဂံၢ်ပဘါန့ၣ်ဧါ. ပကဘၣ်သံကွၢ်လီၤပသးနီၤ. ပှၤမၤကမၣ်ပှၤနီၤ, တမ့ၢ်လၢပလဲၤကမၤကမၣ်ပှၤညီဘၣ်နီၤ. ပလဲၤမၤကမၣ်ပှၤညီန့ၣ် ဘၣ်တဘၣ်ပလဲၤဃ့ကညးအီၤကန့ၢ်လံ. တၢ်လၢပှၤဟဲမၤကမၣ်ပှၤ, ပအိၣ်ဒၣ်ပတၢ်ပှၤဟဲမၤကမၣ်ပှၤန့ၣ် မ့ၢ်ပပျၢ်တၢ်ကမၣ်လၢပဂံၢ်ပဘါကဲကစီဒီဧါ. လံာ်စီဆှံတဲဝဲဒၣ် မးသဲအဆၢဒိၣ် 5 အဆၢဖိ 17, ပသ့ၣ်ညါကိးဂၤဒဲးလီၤ. မးသဲအဆၢဒိၣ် 5 အဆၢဖိ 17, တၢ်သိၣ်တၢ်သီမ့ၢ်ဂ့ၤ, ဝံသ့ၣ်တဖၣ်အကလုၢ်မ့ၢ်ဂ့ၤ, ယဟဲမၤဟးဂီၤန့ၣ် သုတဆိကမိၣ်တဂ့ၤ. တမ့ၢ်ဘၣ်ယဟဲမၤဟးဂီၤဘၣ်, မ့ၢ်ယဟဲမၤလၢထီၣ်ပှဲၤထီၣ်အီၤလီၤ. ဒီပုၢ်ဝဲၢ်, လၢပဂံၢ်ပဘါအဃိ, လၢပဂုာ်ကျဲးစၢးဒီးပျၢ်ပှၤတၢ်ကမၣ်မ့ၢ်န့ၢ်န့ၣ် ကစၢ်ခရံာ်တဟဲလီၤလၢဟီၣ်ခိၣ်ဘၣ်. ကစၢ်ခရံာ်သ့ၣ်ညါဝဲ တၢ်လၢပှၤမၤကမၣ်ပှၤန့ၣ် ပပျၢ်အီၤလၢပဂံၢ်ပဘါတကဲဘၣ်အဃိဒီး အဝဲဟဲလီၤလၢဟီၣ်ခိၣ်လၢပဂီၢ်, လၢပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပကဲထီၣ်ပှၤလၢအပျၢ်ပှၤကိးဂၤဒဲးအတၢ်ကမၣ်ကဲလံ. အဝဲအံၤန့ၣ်မ့ၢ်ဝဲဒၣ် ခရံာ်ဖိတဂၤအတၢ်မ့ၢ်တၢ်လီၤ. တမ့ၢ်လၢပဂံၢ်ပဘါအဃိပဂုာ်ကျဲးစၢးမၤန့ၢ်ဘၣ်. မ့မ့ၢ်ဒ်န့ၣ်န့ၣ်မ့ၢ်ဒၣ် religion လီၤ, တမ့ၢ် relationship. တနံၤညါအံၤ relationship န့ၣ် မ့ၢ်ဒၣ်လၢ ပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်အဃိဒီး လၢအတၢ်မၤနၢၤပှၤသ့ၣ်တဖၣ်, လၢပတစူၢ်က့ၤနာ်က့ၤခရံာ်အခါလၢပပျၢ်ပှၤတၢ်ကမၣ်တကဲန့ၣ်, လၢပစူၢ်က့ၤနာ်က့ၤခရံာ်ဝံၤအဃိဒီး ပကဲထီၣ်ပှၤပျၢ်ပှၤတၢ်ကမၣ်ကဲ, ပကဲထီၣ်ပှၤလၢတတီၢ်ဒ့ၣ်တီၢ်ကမၣ်ပှၤညီဝံၤလံ. မ့ၢ်စ့ၢ်ဒ်န့ၣ် ဘၣ်မနုၤအဃိယမၤတန့ၢ်လဲၣ်. အတၢ်သံကွၢ်, မ့ၢ်စ့ၢ်ဒ်န့ၣ် ဘၣ်မနုၤအဃိယမၤတန့ၢ်လဲၣ်. ယစူၢ်က့ၤနာ်က့ၤခရံာ်မးန့ၣ် ဘၣ်မနုၤအဃိယမၤတန့ၢ်လဲၣ်. တၢ်စံးဆၢ ရှဲရှဲဖိလီၤ, နတသ့ၣ်ညါအဃိလီၤ, နတသ့ၣ်ညါအဃိလီၤ. နမ့ၢ်သ့ၣ်ညါ နမၤအီၤကဲလီၤ. အဃိဒီးနမၤအီၤကကဲအဂီၢ်န့ၣ် ထဲတမံၤ နကဘၣ်စံးဘျုးဒၣ်ကစၢ်ယွၤလီၤ. လၢခရံာ်အဃိယမ့ၢ်ပှၤလၢအပျၢ်ပှၤတၢ်ကမၣ်ကဲလံ. လၢခရံာ်အဃိယမ့ၢ်ပှၤလၢအတတီၢ်ဒ့ၣ်တီၢ်ကမၣ်ပှၤညီလၢၤဘၣ်. လၢခရံာ်အဃိတၢ်ဒဲးဘးကလုာ်ကလုာ် ယထူၣ်ဖျဲးအီၤလံန့ၣ် နမ့ၢ်စံးထီၣ်ပတြၢၤအီၤဒိၣ်ဒိၣ်မုၢ်မုၢ်, နမ့ၢ်စံးထီၣ်ပတြၢၤအီၤကိးဆၢကတီၢ်ဒဲးန့ၣ် နကဲထီၣ်ပှၤဒ်န့ၣ်လီၤ. အနီၢ်နီၢ်န့ၣ် လၢခရံာ်အဃိန့ၣ် နကဲထီၣ်, ပကဲထီၣ် ပကိးဂၤဒဲး ပကဲထီၣ်ဝံၤလံ. ဘၣ်ဆၣ်သနာ်က့ဒီး ပထံၣ်လီၤဒၣ်ပသးလၢ တၢ်အခံးတပၤ, တၢ်အခံးတပၤအဝဲအံၤန့ၣ် ကစၢ်အမဲာ်ထံလီၤထဲလဲၣ်နီၤ. ပမ့ၢ်ထံၣ်လီၤပသးလၢပတၢ်ခံးတပၤတဘျီဃီန့ၣ် ထံၣ်မှံက့ၤ, နၢ်ဟူကမှံက့ၤ, ကစၢ်ခရံာ်ကတိၤတၢ်ဒီးပှၤ, ကတဲယၤ, Diamond လၢနဂီၢ်, ယထီၣ်လၢသ့ၣ်ဖျၢၣ်ထူၣ်စုညါအလိၤန့ၣ် တလၢပှဲၤဒံး, ယကဘၣ်ဟဲလီၤဒီးထီၣ်ဒ်သ့ၣ်ဖျၢၣ်ထူၣ်စုညါအလိၤ အသီတဘျီဧါ, လၢနအိၣ်ဒၣ်အီၣ်ဒၣ်ဝဲအံၤအဃိ, လၢနပျၢ်ပှၤတၢ်ကမၣ်တကဲအဃိ, ယကဘၣ်ဟဲလီၤဒီးထီၣ်ဒ်သ့ၣ်ဖျၢၣ်ထူၣ်စုညါအလိၤ အသီတဘျီဧါ, နၢ်ဟူကွၢ်တၢ်ဝဲန့ၣ်, နမ့ၢ်နၢ်ဟူတၢ်ဝဲအံၤ နကသ့ၣ်ညါလၢလၢပှဲၤလံကစၢ်ဧၢ, လၢပှဲၤလံ, ယသ့ၣ်ညါလံ. အဃိဒီးဒီပုၢ်ဝဲၢ်သ့ၣ်, တနံၤညါအံၤ သုးဘူးသုသးဆူယွၤအအိၣ်တက့ၢ်, ဒီးအဝဲကသုးဘူးသးဆူတအိၣ်လီၤ. ပကသုးဘူးပသးဆူကစၢ်ယွၤအအိၣ်အဂီၢ်န့ၣ် မ့ၢ်ပမၤကမၣ်တၢ်အါအဃိ ကစၢ်ယွၤဟးယံၤဒီးပှၤတမ့ၢ်ဘၣ်. ပတၢ်ကမၣ်မ့ၢ်အါထဲနာ်က့ ယွၤအတၢ်အဲၣ်န့ၣ် ဒိၣ်န့ၢ်ပှၤလီၤ. ဒီးယွၤမ့ၢ်အိၣ်ဒီးပှၤန့ၣ် ဘၣ်မနုၤအဃိပသုးဘူးအီၤတသ့လဲၣ်. မ့ၢ်လၢပပာ်ဒ့ၣ်ပာ်ကမၣ်ပဒီပုၢ်ဝဲၢ်အဃိလီၤ. ဒီးပပာ်ဒ့ၣ်ပာ်ကမၣ်ဒီပုၢ်ဝဲၢ်အံၤ ပဂုာ်ကျဲးစၢးပျၢ်န့ၢ်ဧါ, တန့ၢ်ဘၣ်. လၢပစူၢ်က့ၤနာ်က့ၤခရံာ်အဃိဒီး ပကဲထီၣ်ပှၤသ့ၣ်တဖၣ်လၢအရ့လိာ်သးဒီးယွၤ အသုးဘူးသးဆူယွၤအအိၣ်သ့ကိးဂၤဒဲးလီၤ. အဃိဒီးဒီပုၢ်ဝဲၢ်သ့ၣ်, တနံၤညါအံၤ ပတၢ်ဟဲပာ်ဖျါထီၣ်ပသးခဲအံၤန့ၣ် မ့ၢ်ပပာ်ဒ့ၣ်ပာ်ကမၣ်တၢ်တမံၤမံၤလၢဟံၣ်ဧါ, မ့ၢ်ပပာ်ဒ့ၣ်ပာ်ကမၣ်ပှၤတဂၤဂၤလၢဟံၣ်ဒံးဧါ, မ့ၢ်အိၣ်ဒ်န့ၣ်န့ၣ် က့ၤဒီးပျၢ်ကွံာ်အီၤတဘျီဃီ, နကထံၣ်ကစၢ်ယွၤတဘျီဃီလီၤ. တၢ်လၢကစၢ်ယွၤဟဲနုာ်လၢပပူၤသ့န့ၣ် မ့ၢ်ဒၣ်လၢတၢ်တပာ်ဒ့ၣ်ပာ်ကမၣ်ပဒီပုၢ်ဝဲၢ်လီၤ. မ့ၢ်စ့ၢ်ကီးတၢ်တခါလၢကစၢ်ယွၤမၤလိာ်တ့ၢ်ပှၤ, ကစၢ်ယွၤတချုးက့ၤထီၣ်မၤလိာ်တ့ၢ်ပှၤလီၤ. အဲၣ်ယွၤနကစၢ်လၢနသူၣ်ကံၢ်သးလဲ နသးဒီဖျၢၣ်, အဲၣ်ပှၤလၢနဃၢၤ, ပှၤသးတနံၤညါအံၤ ပှၤတအဲၣ်လီၤပှၤသး, ပှၤမၤသံလီၤပှၤသး, ပှၤမၤသံလီၤပှၤသး, ပှၤသံကွၢ်ကစၢ်ယွၤ နမၤဒ်လဲၣ်, ပှၤတဖုအံၤမၤသံတၢ်, တၢ်မၤနတအဲၣ်အီၤန့ၣ် ကစၢ်ယွၤတအဲၣ်လီၤသုသးလီၤ. အဃိဒီးပမ့မ့ၢ်ကစၢ်ယွၤအဖိန့ၣ် ပကဘၣ်အဲၣ်တၢ်လီၤ. ပမ့ၢ်ပှၤသ့ၣ်တဖၣ်လၢအဲၣ်တၢ်န့ၣ် အဲၣ်တၢ်ကဲ, ကစၢ်သ့စီကွံာ်ပှၤဝံၤလံန့ၣ် မ့ၢ်ပတၢ်ဒုးသ့ၣ်နီၣ်လီၤပသး လၢမုၢ်ဂီၤနၣ်ရံၣ်လီၤ. အဃိဒီး ကစၢ်ယွၤအကလုၢ်လၢကစၢ်ယွၤဆိၣ်ဂ့ၤအီၤဝံၤန့ၣ် ပနၢ်ဟူလံအဃိဒီးတၢ်ဆိၣ်ဂ့ၤဝဲအံၤကဘၣ်ပှၤ, ကစၢ်ယွၤအကလုၢ်လၢအအိၣ်ဒီးအစိကမီၤအံၤ ပနၢ်ဟူအီၤဝံၤလံဒီးတၢ်စိကမီၤအံၤကဘၣ်ပှၤန့ၣ် မ့ၢ်ပတၢ်သ့ၣ်နီၣ်ဆၢဂ့ၤဆၢဝါယွၤအပှၤမုၣ်ကိးဂၤဒဲးလီၤ. တၢ်ဘျုး.